ပှၤနံၤညါထံဖိသၣ်ခွါလဲၤလိာ်နီတဂၤလဲၣ်, ဆ့ၣ်နီၤကွၢ်ဖိသၣ်ခွါတဂၤဒီးဆိကမိၣ်သး ဘၣ်လဲၤဟးကွၢ်လၢကျဲမုၢ်ထံၣ်ဧါဒီး. လူန့ၣ် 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 တၢ်ပိာ်မုၣ်တဂၤ နထံၣ်ဧါ နထံၣ်ဧါ. တဝဲဒၣ် တဝဲဒၣ်. တၢ်ပိာ်မုၣ်တဂၤ နကွၢ်က့ၤဧါ. ကွၢ်က့ၤ. တၢ်ပိာ်မုၣ်နထံၣ်မ့ၢ်ဧါ. နကလီဧါ. လီၤသု. မၤကစးန့ၢ်ဆူလဲၣ်. နကလီလၢမတၤလဲၣ်. လီၤပယၤတဖၣ်. နီၢ်ကီၢ်လၢ နီၢ်ကီၢ်လၢ နမၤနအဲၣ်ထီၣ်လီၤမတၤလဲၣ်. ဘၣ်မၤ ထီၣ်ခံဘ့ၣ်သ့ၣ်တကိးဧါ. ထီၣ်ခံဘ့ၣ်သ့ၣ်တကိး. OK, မၤကစးန့ၢ်ဆူလဲၣ်. နစးမ့ၢ်န့ၢ်ဘၣ်န့ၣ်, နစးမ့ၢ်တန့ၢ်ဘၣ်န့ၣ် နကဘၣ်ဟ့ၣ်ယၤ ဟိးထီခံပလ့လီၤယဲ. ပှၤစီၤဖိသၣ်ဒိၣ်ခိၣ်ဧါ ထံၣ်မၤ ဒိၣ်ထဲဖိသၣ်ခံတဖျၢၣ်ဖိန့ၣ်, ပှၤစီၤဘျးနီၤ, ပှၤစီၤတဘျးဝဲ ဘျးဒီး ဟိးထီခံပလ့ဒၣ် ဖိသၣ်ပိာ်ဝဲ, အိၣ်လီၤတၢ်မူကျူဒီးဝဲန့ၣ်, နစီၤဘျး, ဟဲက့ၤမ့ၢ်တုၤဝဲ, ကးဝဲ. ခီကၠိဒ့မုၣ်. တၢ်မနုၤ အိၣ်ခိးသ့ဝဲ. ဒ့မုၣ် နဟဲက့ၤဖဲလဲၣ်, နလဲၤဖဲလဲၣ်ဒ့မုၣ်. ယဟးလိာ်ကွဲယၤလဲၤဆးပိာ်ကျဲ, ဟးကွၢ်, ဟးကွၢ်ကိးဒၣ်လိာ်ကွဲယၤ. တၢ်နဟးတဂၤန့ၣ်. ဟးတဂၤ. တၢ်တထံၣ်နဟးဒီး နတၢ်တီနီတဘျီ မ့ၢ်နတၢ်တီအိၣ်ယဲၢ်န့ၣ်. တၢ်တီအိၣ်ဝဲလဲၣ်, တပာ်တၢ်အဲၣ်တီနီတဘျီ. ပှၤတၢၢ်, ပှၤတၢၢ်, တဲလိာ်ကွဲမ့ၢ်ဝဲလဲၣ်. တဲလိာ်ကွဲဝဲလဲၣ် တဲနီၢ်ကီၢ်. ပှၤတၢၢ်, ပှၤတၢၢ်. ကဲနအဲၣ်ကၠီကဲဘၣ်. ခဲမုၢ်ဆ့ၣ်မးလၢတဲပၠး. ခဲမုၢ်ဆ့ၣ်မးမ့ၢ်ဝဲယီၤ. ခဲမုၢ်ဆ့ၣ်မးတဲပၠး. မ့ၢ်တၢ်န့ၣ်ယက့ၤဆိလီၤနီၤ. ယဲၢ် ယဲၢ်. တၢ်အိၣ်သး, တၢ်အိၣ်သးဂ့ၤဝဲဒီး, လီၤဂီၤန့ၢ်ဘၣ်စံးဆၢဒီး, လၢဂီၤဒံးညါ, ပှၤမ့ၢ်တဟါညါအံၤလဲၣ်. လီၤဂီၤဒ်သူဘျးလံသူဝဲ, လီၤဂီၤအီၣ်ဘံၤဒီး ဟိးထီခံဘျီလီၤ. လၢထွံၣ်မံၤတဲဒိၣ်နကွၢ်ယၤန့ၣ်တဂ့ၤတဲနၤ, အိၣ်လၢယကလဲၤန့ၣ်, လူဆဲတယိၣ်စသးထွံၣ်မံၤဘၣ်. ခိးကွၢ်လၢမ့ၢ်, တဲဒိၣ်နကွၢ်, မ့ၢ်ထံၣ်လၢယၤခဲလၢကတဲခဲလၢသးကလၢာ် တၢ်ဆါကထီၣ်နၤလီၤ, မ့ၢ်ထံၣ်လၢယကလဲၤအံၤလီၤ, တၢ်ဆါမ့ၢ်ထီၣ်နၤဒီး ဘၣ်ခုန့ၣ်, ကထံၣ်တၢ်မုၢ်လၢဃဲၤဃဲၤဃိတဂၤလီၤဒၣ်. တၢ်ကွဲးန့ၢ်လၢလဲၣ်ဒီး မ့မ့ၢ် မၤက့ၤလဲၣ်ယၤ, ကွၢ်လၢပကလဲၤအံၤ လၢအံၤ လၢအံၤ. ကွၢ်လၢနကလဲၤန့ၣ်, နပူၤဘၣ်ကတဲနၤလၢစးလဲၤဖးလါလီၤန့ၣ် စးလဲၤဖးလါလီၤ. ခီကၠိဒ့မုၣ် နကလဲၤဖဲလဲၣ်. ဟးလိာ်ကွဲ လဲၤလၢတၢ်မဲာ်ညါ. ဒ့မုၣ်နဒါနဟးတဂၤလၢ်. ဟးတဂၤ. ဘၣ်ဟးပိာ်နခံယၤ. တ့ဝဲ. ဒ့မုၣ်ကးနၤန့ၣ်. ကးနၤ. နတၢ်တီအိၣ်လံ. တၢ်တီအိၣ်ဘၣ်. မ့မ့ၢ်ယၤနၤ နတဲလိာ်ကွဲဒၣ်မ့ၢ်ဝဲလဲၣ်. မ့ၢ်ဝဲ တဲနီၢ်ကီၢ်. မ့ၢ်တအဲၣ်ဖးဒိၣ်န့ၢ်ဝဲ. ခိးကနၣ်စဝါ. ခိးကနၣ်တလံ. စ့လီၤ. ခဲမုၢ်ဆ့ၣ် ဃိးနၣ်ရံၣ်န့ၣ်. ဃိးနၣ်ရံၣ်. ဖဲလီၤဖဲတၢ်လိၣ်လီၤမ့ၢ်ဧါ. မ့ၢ်တၢ်လိၣ်လီၤ. ယပှၤအခံမ့ၢ်ဧါနတဲ. လဲၤဒံးဘၣ် လၢနတဟ့ၣ်ဆၢဒီးယဘၣ်လဲၤဘူၣ်ဒံးဝဲလဲၣ် လၢနမ့ၢ်ဟ့ၣ်ဆၢမးန့ၣ်. နတဲနလဲၤဒ်သိးဒီးယၤဒီး. လၢခံဘျီမးန့ၣ်. မ့ၢ်ယလဲၤဆိတဂၤလီၤ. စမးလံ စမးလံ. မ့မ့ၢ်စမးယၤ နပူၤတလီၤဒွဲၣ်အီၣ်နီၤကဲး. ဝဲဒၣ်ဒၣ်. ပှၤလီၤန့ၣ်. ခါဆူပှၤ ပှၤလၢထံၣ်ဃီန့ၣ် ပြးလီၤ. ခိးကွၢ်လၢ ခိးကွၢ်ဝဲ တဲဒိၣ်လီၤနကိးတဂ့ၤ တဲနၤ. စဒုဘျးလံ စကံယၤ စနီၤဝဲန့ၣ်မ့ၢ်တၢ်လီၤန့ၣ်. ခိးကွၢ်လၢယကလဲၤ တဲဒိၣ်လီၤဘျး ခိးကွၢ်လၢယကလဲၤ. ယကခိးကွၢ်ပၠးဝဲ. မ့ၢ်နနီၢ် ဖဲ စီၤဝဲဒၣ်လံဘီမဲာ် တနုာ်ဘၣ်ဆိသံဝဲ ခိးကွၢ်လၢမ့ၢ်ဧါ. ခိးကွၢ်ပၠးလံ. အလါ ထမ်လဲစပရ့. တၢ်ဝီဘၣ်နၤလီၤနီၤ လဲၤစးပၠးဝဲဒံး ခိးကွၢ်စးပၠးဝဲ. အလါ ကွၢ်စးဝဲဘျး. ဟဲဝဲလီၤလၢကိၢ်ဘၣ်ဘၣ်န့ၣ် မၤပာ်လၢသုတၢ်အီၣ်တၢ်အီမ့ၢ်ဂ့ၤန့ၣ်လီၤ. တဒိၣ်လီၤသးတဂ့ၤဒီး ခိးကွၢ် ခိးကွၢ်ဝဲဖးလၢအဂ့ၤလၢအဒွဲမ့ၢ်ဧါ. လဲၤဒ့မုၣ်ဖိလီၤ အဲၣ်အိၣ်ခိးဆိဖိ. န့ၢ်ဝဲလၢ ဖဲလဲၣ်ဒ့မုၣ်နၤ နကလဲၤထံၣ်နၤ တ့ၢ်လိၤလၢ န့ၣ်တဝီခံဝီ နကလဲၤဖဲလဲၣ်. ယဟးလိာ်ကွဲကလဲၣ်, ဟးအိၣ်လၢဟံၣ်တဂၤအိၣ်တမုာ်ဒီး ဘၣ်ဟးလိာ်ကွဲကလဲၣ်. ဒ့မုၣ်နၤဒုး နဟးတဂၤမးမး ယၤလီၤဂာ်လၢနတဲတီတအိၣ်နီတဂၤဘၣ်လဲၣ်. မ့ၢ်ဝဲ တဲဒၣ်ဖၣ်ဘၣ်ယၤ တၢ်အဲၣ်တီအိၣ်နီတဘျီဘၣ်ယဲ. မ့ၢ်ဘၣ်အံၤ. မ့ၢ်ဝဲ ယတပာ်တၢ်အဲၣ်တီနီတဘျီယဲ. ကွၢ်ဒ့မုၣ်နပာ်တၢ်အဲၣ်တီတဘျီဘၣ်ယၤ အဲၣ်ဒိးတဲနၤတၢ်အိၣ်တခါလီၤ. တဲဒ်မ့ၢ်ဧါ, တၢ်တဲဒုး တဲဘၣ်တန့ၢ်မ့ၢ်ဝဲ, တဲသ့ဝဲယၤ. မ့ၢ်ဝဲသ့မ့ၢ်ဝဲ ဘၣ်တဲဘၣ်တဲ. တဲ နဒုးအိၣ်လီၤတၢ်တဲ မ့ၢ်ဘၣ်ဒ့မုၣ်စီၤလၢ ပထံၣ်နၤလၢယိၤဝဲ ယကသူမနၤထံၣ်ဃီလဲၣ်. မ့ၢ်ဝဲလဲၣ်. မ့ၢ်ဝဲယၤ အလၢ်လဲၣ် သးပူၤအိၣ်ထဲနၤလဲၣ်လဲၣ်. တလီၤနၤဒီး အလၢ်ပရဲၣ်မၤယိၤအတီလီၤ. န့ၣ်ကၠီသ့နီၢ်ကဲးဝဲ ဒ့မုၣ်. လ့ဒုး ခီကနၣ်ဆီ ခီကီးဃီနၢ်ဘၣ်ယဘၣ်နီၤ. ညါအံၤလဲၤဆိလီၤနီၤ. မ့ၢ် ဝဲဒုးပှၤထံၣ်ယၤန့ၣ်ဒုး ဝဲဒုး ကိးဘၣ် ဘံယၤယဲ ဟိးထီဒုး မ့ၢ်ယၤဒုး ဖျီၣ်ခံလီၤစကၢၢ်ယၤထံၣ်ညါန့ၣ် မူလၢဝဲန့ၣ် ပမၤလၢလၢပပၢ် တၢ်လီၢ်လၢပပၢ်လၢ ဝဲလၢပှၤတဲထဲလီၤ ဘၣ်မၤလၢမူမူ ဒ့မုၣ် ကဲဝဲ တနံၤညါပဟးလိာ်ကွဲမုာ်ပှၢ်နီၤ နတၢ်ကိၢ်လီၤယၤ. မုၢ်ဝဲ. ဒ့မုၣ် နတဲ နအဲၣ်ကၠီနီၢ်ကီၢ်လီၤမ့ၢ်ဧါ. နီၢ်ကီၢ်လီၤ. မ့ၢ်န့ၣ်နီၢ်ကီၢ်ယဲလီၤ. ယၤဒုး နီၢ်ကီၢ်ဝဲ ပဒီးတၢ်တီဖးယံာ်လံဒီး. မ့ၢ်နီၢ်ကီၢ်ဒီး နဘၣ်လိၣ်မုာ်ဘၣ်ထဲနသးဒီးပှၤ. သ့ ဘၣ်နီတမံၤဘၣ်. အမုၢ်ခဲခါအံၤ ကဂ့ၤန့ၢ်ဒ်သိးနၤအံၤ တအိၣ်နီတဂၤ ယၤဃုကွၢ်. မ့မ့ၢ်ယၤ. မ့ၢ်ဝဲ. မ့မ့ၢ်ဒီးဂ့ၤဝဲ. အဃိန့ၣ် လၢခံဂၤအံၤ ပပာ်တၢ်တီ တုၤလၢပသံတစုလဲၣ်နီၤ ကျၢၤကျၢၤနီၤ. ဟဲ တၢ်တၢ်ခံဂၤန့ၣ်ဒုး ဘၣ်လဲၤမၤလီၤဖးထံၣ်, တၢ်ပိာ်ခွါတဂၤန့ၣ်ဒုးစ့ယုၢ်ဒီး တၢ်ပိာ်မုၣ်တဂၤန့ၣ်ဒုးဃးပြီၣ်ဒီး လဲၤန့ၢ်နီၢ်စဲးဝဲလဲၣ်, ဘၣ်လဲၤစ့ဒ်. ကဲကဲ. တၢ်ပိာ်ခွါဒီးဟဲက့ၤတုၤလံမး, ဘၣ်လဲၤတြီကျဲဟံၣ်. ကၠီ, နကလဲၤဖဲလဲၣ်. ကၠီ ယလဲၤလၢယကၢ်ကျဲ. ယဝဲလၢနၤ, ဒိတၢ်ဂ့ၤပၢၢ်ပၢၢ်ယၤ. နမုၢ်ဂၤလဲၣ် ယတသ့ၣ်ညါနၤလဲၣ်. မ့ၢ်ဘၣ်ယဲကၠီ, ယသ့ၣ်ညါနၤဒီး. မ့ၢ်နသ့ၣ်ညါယဲ. ဒိတၢ်ဂ့ၤပၢၢ်ပၢၢ်နၤ, နအိၣ်ဟဲလီၤစၢၤန့ၣ်ဒ်လဲၣ်. ပဟဲလီၤကၠီဝဲကညီဖိနၤဝဲရဲၣ်. ကၠီကတဲပျးနၤတမံၤ, ဒိတၢ်လီၤအဲၣ်ပှၢ်, နမ့ၢ်ဒိးတၢ်အဲၣ်တီဒီးယၤမ့ၢ်လဲၤပှၢ်. ပ့ၢ်ဘၣ်ပ့ၢ်ဘၣ်ပ့ၢ်ဘၣ် ယတၢ်အဲၣ်တီမုၢ်အိၣ်လံ. မ့ၢ်ဝဲလဲၣ်နၤ, ယဒိတၢ်ဂ့ၤပၢၢ်ပၢၢ်န့ၣ် ကွၢ်တဂ့ၤယၤ. ကွၢ်နၤတဂ့ၤဘၣ်, ယအၢၣ်လီၤပာ်ယတၢ်အဲၣ်တီမုၢ်ဝံၤလံ. မ့ၢ်ဝဲလဲၣ်. န့ၣ် ယကလဲၤဆိထံၣ်လီၤ. ယၤနၤယကလဲၤလီၤ. အဝဲဟံၣ်အိၣ်ဖဲလီၤမး, ဘၣ်လဲၤထီၣ်လၢဟံၣ်ထံၣ် ဘၣ်လဲၤကးအီၤ, ကိးစဝါမ့ၢ်ကၢ်အိၣ်, ဝဲခွါမုၣ်ဧၢ, ဝဲခွါမုၣ်, အ့ မ့ၢ်ခွါမုၣ်ဟဲထီၣ်လံ, ကၢ်အိၣ်မး. တၢ်အိၣ်သးမၤသးလီၤ ဖဲအီၣ်မၤအီၣ်လီၤ, လၢလီၤလီၤမး, ယခွါမုၣ်ယဘၣ်သးတဲနၤတၢ်တမံၤနၤ, ဒီးလိၣ်တၢ်ကိးဝဲ, တၢ်, ယဆိကမိၣ်ယမ့ၢ်တတဲနၤဘၣ်တသ့လၢၤဘၣ် ကဘၣ်တဲတၢ်မ့ၢ်တတဲဘၣ်ဒီးနၤဒီး, ဖးနၤညါဃိန့ၣ် ယဘၣ်တဲနၤ, ဒီးနကတဲနၤဒ်တၢ်ဂ့ၢ်တၢ်ကျိၤလဲၣ်တဲလီၤ, အံၤယတတဲပျးနၤ, ယထံၣ်မ့ၢ်ဆါဂီၤနဟးပိာ်လိာ်သးခံဂၤန့ၣ်မ့ၢ်နတၢ်အဲၣ်တီဒၣ်န့ၣ်, တၢ်တဂၤန့ၣ် တၢ်အဲၣ်တီမုၢ် နတၢ်အဲၣ်တီ, အီၣ်လံနၤလံ ယဆိကမိၣ်ဒီး, ယထံၣ်မ့ၢ်လၢမဟါတနံၤမ့ၢ်ပိာ်သးခံဒီးပိာ်မုၣ်တဂၤ လၢဟးလီၤဖီနံၤတဂၤ ဘျီဒီးဟဲဃ့အဲၣ်ယၤအံၤ, အတဲယၤဒီးကအဲၣ်ယၤတစူၤသးဒီး, မ့မ့ၢ်ယလံၣ်အီၣ်ဒၣ်, ပခွါလံၣ်အီၣ်ဒၣ်ယၤဒုးထံၣ်ဘၣ်နီတဘျီ, အဃိန့ၣ်သိးယတဲနၤ ယမ့ၢ်တတဲပျးနၤဘၣ်န့ၣ် ဘၣ်ယိၣ်, နၤဒုးနဘၣ်အိၣ်တီနဘၣ်သးဘၣ်ဖှီၣ်လံ တၢ်ပိာ်ခွါတဂၤဒီး, လံၣ်အီၣ်ဒၣ်သ့မး, လိၣ်ဘၣ်, လၢကိးမးယကလဲၤတိၤလိာ်သးလီၤဒီး. နညါ ယကဘၣ်ဟ့ၣ်ဝဲဒူၣ်နတၢ်စံးဆၢမး, ညါကယဟ့ၣ်ကိးဂၤဒဲးလဲၣ်, ခိးကွၢ်က့ၤ ဒ့မုၣ်တနံၤ တဲဟ့ၣ်ကၠီတၢ်စံးဆၢမ့ၢ်ဧါ. နဆိကမိၣ်ယၤဒ့မုၣ်, ယၤ ဆိကမိၣ်ဒုး အဲကဲ ပတၢ် ပတၢ် လဲၤဒ့မုၣ်နကဟ့ၣ်ကၠီတၢ်စံးဆၢမ့ၢ်ဧါ. ဒီးဒ့မုၣ်နဟ့ၣ်ကၠီက့ၤဧါ. အဲကဲဝဲ မ့မ့ၢ်ယၤ မ့ၢ် အိ ဝဲဒုးယကအီၣ်ဘၣ်ဆီညၣ်လၢဘံယၤလီၤ. နကလဲၤအီၣ်ဘၣ်ဖိလီၤ. တၢ်တဟါညါယတကိးမၤပာ်တံၤပှဲၤ မ့ၢ်ဧါ. ဖံးယၤမး ဒီးယသးမုာ်ယၤလၢယနၢ်ဟူဘၣ်တၢ်စံးဆၢလၢမၤမုာ်ယသးစဲမုာ်ယၤ မ့ၢ်ဘၣ်. ပှၤတနံၤညါနကန့ၢ်ဘၣ်တၢ်စံးဆၢလီၤ. လဲၤဒ့မုၣ်နတဲနကဟ့ၣ်ကၠီတၢ်စံးဆၢ. ယတဲယၤန့ၣ်ဒီး ယၤလီၤတၢ်စံးဆၢယၤလီၤ မ့ၢ်နၢ်ဟူယံၤဒီး တၢ်စံးဆၢန့ၣ် တၢ်စံးဆၢန့ၣ် န့ၣ် ဝဲန့ၣ်ဒုး ဝဲဒုးယၤဒုး အီၣ်ဘၣ်သ့လံဝဲဒုး အီၣ်ဘၣ်သ့တလံ အီၣ်ဘၣ်သ့ဘျီ တကိးကဒုးအီၣ်ယၤမး အဝဲ ဟါညါအဝဲမၤအမွေးန့ၣ်မး ကန့ၣ် ကန့ၣ်ဝဲသ့ ကဲမ့ၢ်ပလဲၤယၤ လဲၤ ပှၤတနံၤညါဒုး ယဖိသၣ်မုၣ်ဆဲးယၤ မ့ၢ်မနုၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, ပလဲၤကနၣ်ဆီဝဲ ယတၢ်ကတိၤထံဧါ, မ့ၢ်ကတဲယၤမနုၤလဲၣ်. ယတၢ်တိၤဒီးယအိၣ်ခိးဘျဲၣ်ဆံဘၣ်, နၣ်ရံၣ်မ့ၢ်တလၢဒီး အဟဲလံ ဒ့မုၣ်, တနံၤညါ နဆဲးယၤဒီး ယဟဲတုၤဘျီဒီး နဃၣ်ခိၣ်ပာ်လီၤဂာ်လၢနသးတမုာ် နသးတဖှံဘၣ်လၢပူၤကွံာ်တဖၣ်န့ၣ်လဲၣ်နတဲ နတၢ်ကမၣ်လၢနကစၢ်န့ၣ်တသ့ၣ်ညါယၤ, ယမၤကမၣ်နၤမနုၤလဲၣ်ဒ့မုၣ်, နတၢ်ကမၣ်အိၣ်, ယတၢ်ကမၣ်အိၣ်မတၤလဲၣ်, တဲပျးဝဲယၤအဂ့ၢ်ကျိၤတစဲးမး, တၢ်ပိာ်မုၣ်အိၣ်တဂၤ, အဝဲဟဲတဲယၤလၢ နတၢ်အဲၣ်တီအိၣ်ဒီဒူၣ် တၢ်ပိာ်မုၣ်, အိ, ဒ့မုၣ် ယကတဲပျးနၤတၢ်ဂ့ၢ်တၢ်ကျိၤယၤ, ကဘၣ်မ့ၢ်အလဲၤလံအီၣ်နၤလီၤ. အကဲဝဲအိၣ်တနံၤန့ၣ် အထံၣ်လိာ်သးလၢယၤမး, အထံၣ်လိာ်သးလၢယၤန့ၣ်, အဝဲန့ၣ်တကးဒံးဘၣ်န့ၣ်, အဝဲကးအဲၣ်ပျးယၤန့ၣ်, ကးအဲၣ်ပျးယၤန့ၣ်, ယတဲန့ၢ်အီၤလၢ ယတၢ်အဲၣ်တီအိၣ်လံ, ယတၢ်အဲၣ်တီအိၣ်လံလီၤဒီး, စးထီၣ်ဖဲန့ၣ်လီၤဒီး အဝဲန့ၣ်ကက့ၤလီၤဒီးယက့ၤလီၤ, လီၤဒီး, ဖဲန့ၣ်လီၤ ယၤန့ၣ် အဝဲကးအဲၣ်ယၤန့ၣ် ယတအဲၣ်အီၤဘၣ်, အမ့ၢ်ယတဲနၤတီတီလီၤဒ့မုၣ် ယတလံၣ်နၤဘၣ်. မ့မ့ၢ်ယၤ, မ့ၢ်, ယမ့ၢ်လံၣ်နၤန့ၣ် တလိၣ်ဘၣ် ယသးတဖျၢၣ်အိၣ်တ့ၢ်ပာ်ခံက့ၤအီၤ, နီၢ်ကီၢ်လီၤ, နီၢ်ကီၢ်ဝဲ ကဲကၠီတၢ်ပိာ်မုၣ်တဂၤန့ၣ် ပကလဲၤသူၣ်သီဝံၤကဲ, လဲၤဒီး, တၢ်မုၣ်ဂၤန့ၣ် ကွၢ်ဖးဆါမ့ၢ်ဧါ, ဟးလ့ပစီဒၣ်, တလီၤထီဒီးမုၣ်ကီၤလံၢ်ဘၣ်, လဲၤလီၤ. နညါဒုး ပှၤခံဂၤက့ၤဟးယိၣ်ဝဲ, နညါဒုးယၤဒုး ပၣ်ခံလီၤစကၢးဒၣ်ဟီ, နညါဒုး, ယၤဒုးဘၣ်ထံးဒၣ်ဟီ, သူလၢယၤဟီဒုး, ဟဲဒီး ပှၤခံဂၤကဲလၢကဲန့ၣ် ဟဲပၢၢ်ဒီး ကဲပိလီၤဝဲ တၢ်ကွဲး မၤခုၣ်လၢဘံယၤဖိဒုး, ပှၤကၢ်ဝဲန့ၣ်ဒီး ဖျီဖျိ, အိၣ်ဆူၣ်ချ့, အိၣ်ဆူၣ်တချ့ဘၣ် လီၤညါတနၤ ပှၢ်လီၤ, တၢ်အိၣ်ဖသးခွါပှၢ်တဂၤမးနၤ, အိၣ်ဖသးခွါပှၢ်လီၤ, နစးမုၣ်နၤတၢ်သးယဲလဲၣ်, အလါလံတဲတူၢ်ဘၣ် မ့ၢ်တဲန့ၣ် သူတူၢ်ထီၣ်ဒီးခဲကီး သုခံဂၤဒုး သုဘျးလံ သုခံဂၤဒုး, အမလ့ မ့မ့ၢ်ယၤန့ၣ်, ယခိးကွၢ်ဒီး, ဘျးညီဝဲလဲၣ်, ဘၣ်ဆၣ်လၢနကဘျးကၠိလၢပမဲာ်ညါ, န့ၣ်ဧါ, မ့ၢ်ကွၢ်လီၤစလခါလါဒီး, မ့ၢ်ဒၣ်အံၤ, လၢနကဘုၣ်ယၤဝဲန့ၣ် နဃုထၢတၢ်နၢ်ဝံၤတ့အိၣ်ဘၣ်ယၤ, အိၣ်ပာ်လံ, တလိၣ်ဘၣ်တၢ်, မ့ၢ်ဘၣ်, မ့ၢ်တန့ၢ်တၢ်တစၢယၤ ဒီးကလဲၣ်အီၤဖံဧါ တဲတၢ်ဟးတယၤတဘၣ်, ကတဲတၢ်ဟးခိၣ်ခံတအိၣ်လဲၣ် သက့ဧါ, ဒီးမ့ၢ်ကဲသက့ဧါ သုန့ၢ်တၢ်စံးဆၢယၤလဲၣ်, တၢ်စံးဆၢမ့ၢ်ဘၣ်တဲယၤနၤယၤ, စးရဲ ဒီးနၤမ့ၢ်န့ၢ်တၢ်စံးဆၢယၤလီၤ, အဝဲပန့ၢ်တၢ်စံးဆၢလၢ မၤဘၣ်ပသးဝဲဒီးဝဲ I love you ဝဲဒုးပန့ၢ်လၢ 我爱你 န့ၣ် I love you မလီၤဘၣ်သးလၢ sorry ဒီးတမ့ၢ်ဘၣ်, န့ၢ်အီၤတၢ်စံးဆၢ ကိးဂၤဒဲးဝဲဒီး, မ့ၢ်ဘၣ် တဲလိာ်ကွဲးဟဲဃီ, တဲလိာ်ကွဲးယလဲၣ်, ယလဲၣ်နၤ, တဲနီၢ်ကီၢ်, တဲနီၢ်ကီၢ်, မ့ၢ်တဲနီၢ်ကီၢ်လၢမၤဘၣ်လၢယမံၤဘၣ်, ဘၣ်လၢယမံၤလၢာ်ဒီး မ့ၢ်တနာ်လဲၤကးဝဲကၢ်ဒီး, လဲၤကးဝံၤလီၤ လဲၤကးသၢဂၤလၢမ့ၢ်နၤဘၣ်, လဲၤဖိလိဝံၤလီၤသၢဂၤလၢမ့ၢ်, လဲၤဖိလိဝံၤလီၤမ့ၢ်ယၤ, အဝဲထံၣ်ဝဲယၤဒၣ်မး, ဒီမုၢ်ဂၤကမၤသၢဂၤညါ, မ့ၢ်သ့ၣ်ညါကမၤသၢဂၤယၤ, မ့ၢ်တနီၣ်ဘၣ် တဲလၢမဲာ်သၣ်လဲၣ်လီၤ သုသး သုသးလၢဘျီ, ဟဲလၢနအိၣ်, နကၢ်ထီဒၣ်ဒံးဧါ, နတသ့ၣ်ညါလီၤနသးဒံးဧါ, နအံၤနကဲပိာ်မုၣ်လၢလိာ်ကွဲးတၢ်အဲၣ်လီၤ တကြၢးဘျီတကိးသၢဂၤ တအဲၣ်နီတစဲးဘၣ်, ဖါစံ go go ပှၤသၢဂၤအံၤဒုး, တလိၣ်ဘၣ်ဆိကမိၣ်အဲၣ် ဟီၣ်ခိၣ်ချၢပိာ်ခွါအိၣ်သၢဂၤလီၤ, ပသ့ၣ်ညါဒ်သးဆံးလီၤ ယဂီၢ်ဒီဒူၣ် ဖဲပလဲၤအိၣ်တနံၤန့ၣ် ပထံၣ်အီၤတဝီဘၣ်, တနံၤညါပကလဲၤဃုဒီး, ပကလဲၤဃုတဝီဒီး, ပမ့ၢ်ထံၣ်အီၤဒီး, ပကသိၣ်ယၤဒီး ပအဲၣ်ဒိးသိၣ်လၢဝံၤလီၤနီၤ, ကလဲၤလီၤ. ဝဲ, ပှၤခံဂၤန့ၣ်ဒုးဟဲလူၤယၤဒီး, အိၣ်လံန့ၣ် အိၣ်လံန့ၣ် လူၤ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 .